ယကိးဂၤဒဲးနီၤ ဒီပုၢ်ဒီဝဲၢ်နီၤ, တဂီၤညါအံၤ အဝဲဒၣ် ယဂဲၤဆၢထၢၣ်နီၤ တချုးလဲၤတၢ်မၤဒံးဘၣ်ခါ ကတဲပၠးသုတၢ်ကစီၣ်တခါနီၤ ဒီပုၢ်ဒီဝဲၢ်နီၤ, ဘၣ်ဃးဝဲဒၣ်လၢအဝဲဒၣ် ပသ့ၣ်ညါဘၣ်ဝဲဒၣ်လၢတၢ်မၤဝဲဒၣ်ခဲခဲအံၤ ဘၣ်ဃးဝဲလၢကံၢ်မဲ တၢ်မၤဝဲဒၣ်ဘၣ်ဃးလၢ တၢ်ကွၢ်အဝဲတၢ်တိာ်ပီၣ်သကိးဘၣ်ဃးလၢ ငြိမ်းချမ်းရေး တၢ်မုာ်တၢ်ခုၣ်အကျိၤအကျဲ ကီၢ်ကးသနူ NCA ဒီးအဝဲ EAU NCA EAU သ့ၣ်တဖၣ်ကိးတၢ်အိၣ်ဖှိၣ်န့ၣ်နီၤ, ပသ့ၣ်ညါဘၣ်ဝဲဒၣ်ကလုာ်ဒူၣ်လဲၤဝဲဒၣ်တဘျုးဖုညါ သနာ်က့န့ၣ် လၢအကျါန့ၣ် ပၣ်ဃုာ်ဝဲဒၣ်ဒီး အဝဲဒၣ် KNU NCA ကရၢခိၣ်ပၣ်ဝဲဒၣ်နီၤ, ဒီး KNU NCA ကရၢခိၣ်မူတူစ့ဖိတၢ်လဲၤအိၣ်ဖှိၣ်တဘျီညါအံၤလၢကံၢ်မဲန့ၣ်နီၤ အဝဲကစၢ်ဒၣ်ဝဲဆၢတဲာ်လီၤဝဲဒၣ်လၢ တၢ်ဟဲအိၣ်ဖှိၣ်တဘျီညါအံၤ တမ့ၢ်လၢပှၤမၢသးဟဲတမ့ၢ်ဘၣ်, ဒီးတၢ်အိၣ်ဖှိၣ်တၢ်ဆၢတဲာ်လၢ KNU ခၢၣ်စးအဃိသးဟဲတမ့ၢ်ဘၣ်, အဝဲနီၢ်ကစၢ်တၢ်ဘၣ်သးတဂၤအဃိဝဲလဲၤအိၣ်ဖှိၣ်ဝဲဒၣ်လၢ အဝဲဒၣ်ကံၢ်မဲန့ၣ်လီၤ. ဒီးတၢ်လၢအိၣ်ဖှိၣ်လၢကံၢ်မဲတဘျီညါ ဘၣ်ဃးတၢ်တိာ်ပီၣ်သကိးဝဲဒၣ်လၢ ဘၣ်ဃးဝဲဒၣ်ထံလီၢ်ကီၢ်ပူၤတၢ်ဒုးတၢ်ယၤအဂ့ၢ်အကျိၤအဆၢကတီၢ်အခါန့ၣ်နီၤ, KNU NCA ခိၣ်ကျၢၢ်လၢအမ့ၢ်ဝဲမူတူစ့ဖိ လၢအသးနံၣ်အိၣ်ဝဲဒၣ် 80 ဘျဲၣ်နီၤ တဂၤနီၤ အဝဲလဲၤဝဲလၢနီၢ်ကစၢ်တဂၤတၢ်ဘၣ်သးအဖီခိၣ်အဃိဒီး တၢ်ကတိၤလၢတၢ်အိၣ်ဖှိၣ်အပူၤန့ၣ် ဘၣ်တၢ်မၤအီၤဖဲ တၢ်စးထီၣ်မၤအီၤဖဲ လါမး 29 သီ 2022 အနံၣ် တၢ်အိၣ်ဖှိၣ်အံၤ တၢ်ကဆၢတဲာ်အီၤတုၤဒၣ်လဲာ်လၢ တၢ်ကမၤဝဲဒၣ်တုၤလၢ လါအ့ဖြ့ၣ်နီၤ လါအ့ဖြ့ၣ်ထီၣ်ဝဲဒၣ် 2 သီအဃိသတးဒီးနီၤ တၢ်ဆၢကတီၢ်ကယံာ်ဝဲဖးယံာ်ဒံးညါ အဃိသတးန့ၣ် ပသ့ၣ်ညါဘၣ်ဝဲဒၣ်လၢမူတူစ့ဖိတၢ်လၢအိၣ်ဖှိၣ်တဘျီညါအံၤ လဲၤဝဲဒၣ်နီၢ်ကစၢ်တဂၤတၢ်ဘၣ်သး ဒီးကတိၤလီၤတၢ်ဖဲတၢ်အိၣ်ဖှိၣ်အပူၤန့ၣ် စံးဝဲဒၣ်ဒ်လဲၣ်နီၤ တဲဒၣ် ထံလီၢ်ကီၢ်ပူၤတၢ်အိၣ်သးခဲခဲအံၤန့ၣ် ပသ့ၣ်ညါလီၤ ပကဆၢထၢၣ်ကွၢ်ဒ်ဒ်အံၤဒီး ပကွၢ်တသ့ဘၣ် အဃိသတးဒီး ဘၣ်ဃးဝဲဒၣ်လၢ ပကစးလဲၤအီၤလၢ ပကပျၢ်စုပျၢ်ခီၣ်ဒ် တၢ်ဒုးတၢ်ယၤကျိၤကျဲဒ်ဒီး ပပျၢ်စုပျၢ်ခီၣ်တသ့ဘၣ် သနာ်က့ ပကဘၣ်ဂုာ်ကျဲးစၢးဒီးကဂုာ်ကျဲးစၢးမၤဝဲလၢဘၣ်ဃးဝဲတၢ်မုာ်တၢ်ခုၣ်အဂ့ၢ်အကျိၤ ဒီးတၢ်ကအိၣ်ဂၢၢ်ကျၢၤဆၢထၢၣ်ဝဲဒၣ်ဒီး တၢ်မုာ်တၢ်ခုၣ်အပနီၣ်ဒီးပယီၤသုးပဒိၣ်ကမၤဝဲတုၤလၢအန့ၣ်အသိးန့ၣ်နီၤ ဒ်တၢ်အၢၣ်လီၤအီလီၤအိၣ်ပာ်ဝဲဒၣ်လၢ NCA လံာ်ဟံးဃာ်အသိးန့ၣ်နီၤ မူတူစ့ဖိကဂုာ်ကျဲးစၢးလဲၤဝဲဒၣ်လၢအတၢ်ဘၣ်သးအဖီခိၣ်န့ၣ်လီၤ. အဃိသတးဒီးဖဲတၢ်အိၣ်ဖှိၣ်ပူၤအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ မွန်ပြည်သစ်ပါတီနီၤ ဒီးပသ့ၣ်ညါဘၣ်လၢယိၤဒိၣ်ကီၢ်စဲၣ်မ့ၢ်ဂ့ၤ ဒီးကလုာ်ဒူၣ်အဂၤတဘျုးဖုနီၤ ဒီပုၢ်ဒီဝဲၢ်ဟ့ၣ်တကိးလီၤဘၣ်တၢ်ဆၢကတီၢ်စးအဃိနီၤ ဝံသးစူၤ ဒီးအဝဲဒၣ်တဲအါလိာ်သးဖဲတၢ်အိၣ်ဖှိၣ်ပူၤန့ၣ် အိၣ်ဝဲဒၣ်စ့ၢ်ကီး တကးဘၣ်မဲာ်ညါထံဂုၤကီၢ်ဂၤတၢ်အိၣ်ဖှိၣ် ထံဂုၤကီၢ်ဂၤစ့ၢ်ကီး အဝဲပကတဲခၢၣ်စးတဖၣ်ဟဲထီၣ်ဃုာ်ဝဲဒၣ်တၢ်အိၣ်ဖှိၣ်ဖဲကံၢ်မဲပူၤဖဲန့ၣ် ဒီးခီဖျိလၢတၢ်ဂ့ၢ်ဝဲအံၤ တၢ်အိၣ်ဖှိၣ်ကဲထီၣ်သး အဂ့ၤဝါဝါသနာ်က့နီၤ ပှၤတနီၤနီၤတဟဲဘၣ်နီၤ တနီၤနီၤန့ၣ် အဝဲသ့ၣ်အိးထီၣ်ဝဲဒၣ်လၢ video call နီၤ ဒီးပတဲဒိတဲသကိးလၢ line ပူၤယါန့ၣ်ဒီး တၢ်အိၣ်ဖှိၣ်ဒ်အဝဲပှၤတဲသကိးဒ်န့ၣ်အိၣ် သနာ်က့တဘျီညါအံၤ ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်စၢဖှိၣ်ကရၢ NCA အခိၣ်နၢ်လဲၤဝဲထဲတဂၤပူၤလၢအမ့ၢ်ဝဲမူတူစ့ဖိ လၢလဲၤဝဲလၢနီၢ်ကစၢ်တဂၤတၢ်ဘၣ်သးအဃိန့ၣ် အဲၣ်ဒိးတဲဘၣ်ဃးတၢ်ဂ့ၢ်တခါအံၤအဖီခိၣ်လီၤ. ဆၢကတီၢ်ခဲအံၤမ့ၢ်ဝဲတၢ်ဒုးတၢ်ယၤတၢ်ဟီၣ်တၢ်ယၢၤ ပယီၤသုးသ့ၣ်တဖၣ်ဟဲသုးတၢ်စုဆူၣ်ကီၢ်တကး တၢ်သူဝဲဒၣ်တၢ်ကစီၣ်တံၢ်မၤနၢၤပပှၤကလုာ် တၢ်ကမၤလီၤဘံၣ်လီၤဘၢပပှၤကလုာ် တုၤအလီၤမၢ်က့ၤတစုအဆၢကတီၢ်အံၤနီၤ ဘၣ်မနုၤအဃိလၢအဝဲ ဘၣ်လဲၤဝဲဒ်လဲၣ်နီၤ ဒီးပထံၣ်ဝဲဒၣ်လၢ comment တနီၤနီၤ တဲဝဲဒၣ်လၢခီဖျိလၢသးပှၢ်လံအဃိ တဲဝဲဒၣ် အတၢ်ဆိကမိၣ်တတုၤလၢၤဘၣ် အလီၤသငယ်ဘၣ် တဲဝဲဒ်န့ၣ်နီၤ သနာ်က့တၢ်အိၣ်ဖှိၣ်တၢ်လဲၤတဘျီညါအံၤဟီဒ်န့ၣ် ပသ့ၣ်ညါဝဲဒၣ်လၢမူတူစ့ဖိတၢ်လဲၤအိၣ်ဖှိၣ်ဝဲဒၣ်ဖဲလါမး 29 သီ 2022 အနံၣ် တနံၤညါဘၣ်တၢ်ကွဲးလီၤဖဲလါမး 29 သီ 2022 အနံၣ်စ့ၢ်ကီး ဂီၤနၢ်ကုၤအံၤန့ၣ်လီၤ. ဘၣ်တၢ်ဖှိၣ်လီၤဝဲဒၣ်စ့ၢ်ကီးလၢ ခေတ်သစ် Media ဖဲန့ၣ်အဃိ တၢ်ကစီၣ်တခါအံၤ ပမ့ၢ်ကွၢ်ဒီးကဲထီၣ်ဝဲတၢ်သးဘၣ်ဒိဒိၣ်မး ကရၢခိၣ်သ့ၣ်တဖၣ်အံၤ တမ့ၢ်ကရၢခိၣ်လၢ ပကတဲပကစဲးသူအီၤဆူခါဆူညါအလီၢ်တအိၣ်လၢၤဘၣ် ကြၢးဝဲဘၣ်ဝဲဒၣ်လၢ ကဘၣ်အိၣ်ဘှံးအိၣ်သါအဆၢကတီၢ်လံ ဒီးခိၣ်နၢ်လၢဆိကမိၣ်တၢ်သုးသ့ၣ်တဖၣ်ဒီးကဂုာ်ကျဲးစၢးဟံးထီၣ်ဖီထီၣ်လၢအစိလၢအချ့န့ၣ် မ့ၢ်ဝဲဒၣ် အဝဲ ပကတဲလၢ ပတၢ်မုၢ်လၢ်စ့ၢ်ကီး ပဝဲလၢခံတစိၤ ဖိလံၤသ့ၣ်တဖၣ် ပဆၢမုၢ်လၢ်လၢခိၣ်နၢ်သ့ၣ်တဖၣ်အံၤ ကဆၢတဲာ်တၢ်လၢတဲာ်တဲာ်ဖျုးဖျုးလၢကမလဲၤတၢ်လၢ ဘၣ်ဃးလၢပပှၤကလုာ်တၢ်ဘၣ်ဘျုးအဂီၢ်ကအိၣ်ဒၣ်ဝဲ ဒီးပသ့ၣ်ညါဝဲလၢမူတူစ့ဖိတၢ်လဲၤတဘျီညါအံၤန့ၣ် တမ့ၢ်ဝဲဒၣ် KNU ကမံးတံာ်လီၢ်ခၢၣ်သးသ့ၣ်တဖၣ် တၢ်ဆၢတဲာ်သကိးလၢကဘၣ်လဲၤဝဲတၢ်အိၣ်ဖှိၣ်လၢဘၣ်ဃး NCA တၢ်တဲသကိးတၢ်ပှဲၤထီၣ်ဝဲဒၣ်ခံ အဝဲဒၣ် သၢဝီတဝီ ဒီးအဝဲဒၣ်အလီၢ်ခံ ဝီတဝီဘၣ်နီၤ သၢဝီတဝီ ကဲဝဲဒၣ်အကုာ်ခံဘၣ်နီၤ အကဲဒၣ်နီၤ သုံးကြိမ်မြောက်အပိုင်းနှစ် ဘၣ်နီၤ လၢအဃိန့ၣ်သရၣ်လၢတၢ်ဂ့ၢ်ဝဲအဃိတၢ်ကဲထီၣ်သးအီၤဒ်န့ၣ်နီၤ အဝဲလဲၤအိၣ်ဖှိၣ်ဝဲကံၢ်မဲ လဲၤဝဲထဲနီတဂၤတၢ်ဘၣ်သး ဒီးဆၢထၢၣ်တဲစ့ၢ်ကီးဝဲဒၣ်လၢ ကစဲးလဲၤဝဲဒၣ်လၢအ NCA အတၢ်လဲၤကျဲလၢဘျီဝဲအံၤ ဒီး တအဲၣ်ဒိးဝဲဒၣ်တၢ်ဒုးတၢ်ယၤတနၢ်ဒ်အံၤန့ၣ် တအဲၣ်ဒိးဝဲဘၣ်နီၤ ဆၢကတီၢ်ခဲကဲပသ့ၣ်ညါဝဲလၢပယီၤသုးသ့ၣ်တဖၣ်န့ၣ် ဘၣ်တၢ်ဒုးအဝးတရံးတကးဘၣ် မဲာ်ညါလၢကိးပူၤဒၣ်လဲာ် အဝဲသ့ၣ် ပကတဲအတၢ်ဂ့ၢ်စံးဘၣ်စၢ်အိၣ်ထီၣ်လၢကျဲကလုာ်လုာ်အဆၢကတီၢ်ဘၣ်ဖဲအဘီမုၢ်ကနုာ်လီၤလီၤ ကလီၤနုာ်ဝဲဆၢကတီၢ်လီၤ. ဆၢကတီၢ်ခဲအံၤမး ပမ့ၢ်တစဲးဒုးဃူဃူဖိးဖိးဒံးဘၣ်န့ၣ် ပမ့ၢ်မၤဒီးပ NCA တခါအံၤ တလ့ၤတပျၢ်တလ့ၤတပျၢ်န့ၣ်နီၤ အဃိသတးန့ၣ် တကဲထီၣ်ဝဲတၢ်ဂံၢ်တၢ်ဘါဘၣ်. သနာ်က့ တၢ်လၢပဘၣ်ဆိကမိၣ်ထီၣ်ထဲန့ၣ်မ့ၢ် ပှၤတဂၤအတၢ်ဘၣ်သးဒီးပှၤအါဂၤတၢ်သးလီၤပလိာ်န့ၣ်ဒီး ပဆၢတဲာ်အီၤသ့လီၤ. အဃိတၢ်တနံၤညါတဝီညါအံၤ ပသ့ၣ်ညါဘၣ်ဝဲဒၣ်လၢတၢ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်, အိၣ်ဝဲဒၣ်လၢ တၢ်မၤဝဲဒၣ် NCA EAU တၢ်အိၣ်ဖှိၣ်ဖဲ လါမး 29 သီ ဖဲဝ့ၢ်ခံမဲအံၤန့ၣ် ပှၤလၢလဲၤထီၣ်ဝဲတၢ်အိၣ်ဖှိၣ်လၢကညီဖိခဲလၢာ်အကျါခၢၣ်စး လၢတၢ်တဆၢတဲာ်အီၤလၢတၢ်အိၣ်ဖှိၣ် တၢ်တဆၢတဲာ်အီၤလၢတၢ်မုၢ်လၢ်သးလီဘၣ်အဖီခိၣ် လဲၤတၢ်နီၢ်ကစၢ်တဂၤအတၢ်ဘၣ်သးအဖီခိၣ်န့ၣ် မ့ၢ်ဝဲဒၣ်မိၢ်တူစ့ဖိတၢ်လဲၤဝဲဒၣ်လၢတၢ်အိၣ်ဖှိၣ်ဘျီဝဲန့ၣ်လီၤ. ဒီးအၢၣ်လီၤတူၢ်လိာ်ဝဲစ့ၢ်ကီးလၢကဂဲၤဆၢထၢၣ်ဃုာ်ဝဲဒၣ် NCA အတၢ်လဲၤကျဲဝဲန့ၣ် ကစဲးလဲၤဝဲအသနူအကျဲစ့ၢ်ကီးန့ၣ်လီၤ. တကဲထီၣ်တၢ်သးမံလၢပပှၤကလုာ်ဘၣ်သနာ်က့ ပဘၣ်ကွၢ်က့ၤတၢ်ဂံၢ်တၢ်ဘါလၢပပှၤကလုာ်သ့ၣ်တဖၣ် လၢအအိၣ်လီၤတဲာ်တ့ၢ် လၢအဟူးဂဲၤလၢထံကီၢ်ဒီးကလုာ်အဂီၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် တဝီညါအံၤထဲလီၤဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, မၤန့ၢ်အီၣ်ကဲပဒုၣ်ပဒါ မုၢ်ဂီၤနီၢ်ကုနီၤ, တချုးလဲၤတၢ်မၤအဃိန့ၣ် ဒုးတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်ဒ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးကဒီးသးလၢတၢ်ကစီၣ်လၢသီတဖျၢၣ်, ဂီၤလၢဂ့ၤ.